ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, ခဲအံၤတၢ်ဆၢကတီၢ်ဂ့ၤဘၣ်ကဒီးအသီတဘျီလၢယကတဲဂ့ၤန့ၢ်သု ဘၣ်ဃးလၢတၢ်သ့ၣ်ညါထီရီၤ ဒ်အမ့ၢ်တၢ်တဲပူန့ၣ်လီၤ. ခီဒိကနၣ်ဘၣ်တက့ၢ်. တၢ်တဲဝဲလၢပျၢၤန့ၣ် သဝီအမံၤလၢသဝီမီၢ်ခး, တၢ်လၢသဝီမီၢ်ခးအပူၤန့ၣ်အိၣ်ဝဲဒၣ်ဒီးစီၤထီနီၢ်ဘှီတဂၤ, တၢ်လၢစီၤထီနီၢ်ဘှီန့ၣ် အဝဲမ့ၢ်ပှၤလၢအမံၤဟူသၣ်ဖျါဘၣ်ဃးလၢအမၤနၢၤဝဲဒၣ်ဆၣ်ဖိကီၢ်ဖိအကလုာ်ကလုာ်န့ၣ်သ့ဂ့ၤ, တုၤဒၣ်လဲာ်လၢဆၣ်ဖိကီၢ်ဖိအကလုာ်ကလုာ်ဒၣ်လဲာ်န့ၣ် သ့ၣ်ညါအီၤခီဖျိလၢအဝဲဒၣ်န့ၣ်မ့ၢ်ပှၤမံၤဟူသၣ်ဖျါအဃိသတးန့ၣ်, အဃိန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် ပျံၤဘၣ်အီၤဒိၣ်မးလီၤ တၢ်တဲဝဲဒၣ်. တၢ်လၢစီၤထီနီၢ်ဘှီန့ၣ် အဝဲဒၣ်န့ၣ်မ့ၢ်အိၣ်ဒၣ်တၢ်သ့တၢ်ဘၣ်ဘၣ်ဃးလၢတၢ်ဆဲထူတၢ်ဆဲဆၣ်ဖိကီၢ်ဖိ တၢ်ခးဆၣ်ဖိကီၢ်ဖိလၢချံလၢပျၢ်စုဘျုးခီၣ်ဘျၢသနာ်က့န့ၣ် အဝဲဒၣ်န့ၣ်တမ့ၢ်ပှၤလၢအပာ်ဒိၣ်ပာ်ထီသး ပာ်သးလၢအတၢ်သ့တၢ်လၢ်အိၣ်ဘၣ်. မ့မ့ၢ်တခီန့ၣ် အဝဲဒၣ်န့ၣ်အိၣ်ဝဲဒၣ်ယိယိဖိ ဒ်ပှၤမုၢ်ဆ့ၣ်မုၢ်ဂီၤတဂၤအသိးလီၤ တၢ်တဲဝဲဒၣ်. ဘၣ်တနံၤတခီန့ၣ် ဆၣ်ဖိကီၢ်ဖိလၢပှၢ်တပှၢ်အပူၤန့ၣ် အဝဲသ့ၣ်တဖၣ်န့ၣ် အိၣ်ဖှိၣ်ထီၣ်ဝဲဒၣ်, အိၣ်ဖှိၣ်တဲသကိးတၢ်ဂ့ၢ်ဘၣ်ဃးလၢစီၤထီနီၢ်ဘှီအဂ့ၢ်, ဘၣ်မနုၤအဃိ တၢ်လၢစီၤထီနီၢ်ဘှီန့ၣ်မ့ၢ်ပှၤလၢအဖျဲး, မ့ၢ်ပှၤလၢအိၣ်ဒၣ်တၢ်သ့တၢ်ဘၣ်လၢအဖီၣ်ဝဲဒၣ်ဆၣ်ဖိကီၢ်ဖိန့ၣ် ခးဝဲဒၣ်ဆၣ်ဖိကီၢ်ဖိန့ၣ်အဃိန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် တဲလိာ်သးလၢပပျံၤဘၣ်အီၤဒ်အံၤဒ်နုၤလီၤ. အဝဲန့ၣ်ဘၣ်တုၤလၢဆၣ်ဖိကီၢ်ဖိသ့ၣ်တဖၣ်န့ၣ် အိၣ်ဖှိၣ်ဝံၤဒီးကဆီတဒုန့ၣ် လၢအကျါန့ၣ် အဝဲဟဲအိၣ်ဖှိၣ်ကလီၤ. အဝဲဟဲအိၣ်ဖှိၣ်ဒီးအဝဲတဲဝဲဒၣ်ဒ်လဲၣ်, တၢ်လၢပှၤသူၣ်ကိၢ်ဖိစီၤထီနီၢ်ဘှီန့ၣ် ယတပျံၤအီၤဘၣ်တဲဝဲဒၣ်. သုမ့ၢ်ထံၣ်လၢအသ့အဘၣ်တၢ်လၢ်အိၣ်ထဲလဲၣ်ထဲလဲၣ်နာ်က့န့ၣ် ယတပျံၤအီၤဘၣ်. ဘၣ်မနုၤအဃိလဲၣ်န့ၣ် စီၤထီနီၢ်ဘှီန့ၣ် အခိၣ်လဲန့ၣ် အတထဲသိးဒီးယအ့ၣ်ကလိာ်ဘၣ်. အဃိန့ၣ် ယတပျံၤအီၤဘၣ်တဲဝဲဒၣ်. အဝဲကဆီတဒုန့ၣ်တဲန့ၢ်အသကိးဒ်န့ၣ်, ဒီးတကးဒံးဘၣ် ကဆီတဒုန့ၣ်တဲကဒီးန့ၢ်အသကိးဆၣ်ဖိကီၢ်ဖိလၢအဂၤတဒုတဲဝဲဒၣ်, ယမ့ၢ်ထံၣ်ဝဲဒၣ် ပှၤသူၣ်ကိၢ်ဖိစီၤထီနီၢ်ဘှီန့ၣ် ယကဆဲးအီၤ ယကလူၤဆဲးအီၤဒီးယမဲ, ယဆဲးအီၤမ့ၢ်တဘၣ်ဘၣ် ယကယီၢ်တံၢ်အီၤဒီးယခီၣ်ဒီးယစု, ယယီၢ်တံၢ်ဒီးယခီၣ်ယစုမ့ၢ်တဘၣ်ဘၣ် မ့ၢ်ထီၣ်လၢယကိးကျါခံလိၤန့ၣ် ယကဆူးလီၤယခိၣ်, ယကဂ့ၤဂူာ်ယသး တုၤအလီၤတဲာ်သံတစုလီၤ. အဝဲကဆီတဒုန့ၣ်တဲန့ၢ် အသကိးဆၣ်ဖိကီၢ်ဖိလၢအဂၤန့ၣ်တဲဝဲဒ်န့ၣ်, ဒီးမ့ၢ်ထီၣ်ဒၢးလၢယပျိၢ်ခိၣ်န့ၣ် တဲဝဲဒၣ် ယကဆ့ဆိလီၤတဲာ်အီၤတုၤလၢအလီၤတဲာ်တစုဒီး ယကဆဲးသံအီၤလီၤတဲဝဲဒၣ်. အဝဲန့ၣ်မးန့ၣ် ယသးကမံလီၤတဲဝဲဒၣ်. တဲဝဲဒၣ်မ့ၢ်ထီၣ်လၢယပျိၢ်ခိၣ်လိၤန့ၣ် ယကသွါလီၤတဲာ်အီၤ, ယကသွါလီၤတဲာ်ဝံၤဒီး မ့ၢ်ထီၣ်လၢယကိးကျါခံလိၤန့ၣ် ယကဆိလၢယခိၣ် ယကဂ့ၤဂူာ်ယခိၣ်တုၤလၢအလီၤတဲာ်တစု, တုၤလၢအလီၤတဲာ်တစုဒီး ယကယီၢ်သံကွံာ်အီၤလီၤတဲဝဲဒၣ်. အဝဲကဆီတဒုန့ၣ်တဲန့ၢ်အဂိၢ်မီၣ် ဆၣ်ဖိကီၢ်ဖိလၢအဂၤတဖၣ်န့ၣ်ဒ်န့ၣ်. အဝဲန့ၣ်ဘီ ဘၣ်တနံၤန့ၣ် ဘၣ်လၢ စီၤထီနီၢ်ဘှီန့ၣ် နၢ်ဟူဝဲဒၣ်လၢကဆီတဒုန့ၣ် တဲပျးလီၤအဂ့ၢ်အကျိၤအ့လီၤကွဲးလီၤ တဲဝဲဒ်အံၤဒ်နုၤလၢ ကမၤသံဝဲဒၣ်စီၤထီနီၢ်ဘှီန့ၣ်, ဒီးစီၤထီနီၢ်ဘှီန့ၣ် ကူၣ်ထီၣ်ဝဲဒ်လဲၣ်န့ၣ် အဝဲဒၣ် လဲၤဝဲဒၣ်လၢပှၢ်တပှၢ်လၢကဆီအိၣ်အလီၢ်န့ၣ်, လၢကဆီလၢအအၢသံတဒုန့ၣ်အအိၣ်န့ၣ် အဝဲဒၣ်လဲၤမၤဘှါဝဲ, လဲၤဆီၣ်ဝဲ, လဲၤဝဲ လဲၤရ့ဒီးအီၤ ဘူးဘူးတံၢ်တံၢ် ဒ်သိးဒီးအကဘှါဒီးအီၤ အကသ့ၣ်ညါဒီးအီၤအဂီၢ်န့ၣ်, အဃိန့ၣ် အဝဲလဲၤရ့ဝဲဒီးကဆီအၢသီတဒုကိးနံၤဒဲးကိးနံၤဒဲး လဲၤမၤဘှါဝဲဒ်န့ၣ်. တၢ်တဲဝဲဒၣ်မ့မ့ၢ်လၢကဆီတံၢ်တဒုန့ၣ် စီၤထီနီၢ်ဘှီန့ၣ် ဟဲလၢအအိၣ်န့ၣ်ကိးနံၤဒဲးသနာ်က့န့ၣ် မ့မ့ၢ်လၢကဆီအၢသီတဒုန့ၣ် အတသ့ၣ်ညါစီၤထီနီၢ်ဘှီဘၣ် တၢ်တဲဝဲဒ်န့ၣ်. အဝဲန့ၣ်ဘီစီၤထီနီၢ်ဘှီန့ၣ် လဲၤရ့ဒီးကဆီတဒုန့ၣ် မၤဘှါဝဲကိးနံၤဒဲးကိးနံၤဒဲးဒီး ယံာ်ထီၣ်ယံာ်ထီၣ်ဒီးကဆီတဒုန့ၣ် ဘှါဝဲကဲထီၣ်ဝဲဒၣ်လၢအတံၤသကိး. အဝဲန့ၣ်ဘီကဆီန့ၣ်တဲန့ၢ်စီၤထီနီၢ်ဘှီန့ၣ် ကဲခဲအံၤသကိးဧၢ တဲဝဲဒၣ် ခဲအံၤန့ၣ် နၤဒီးယၤန့ၣ် ပကကဲထီၣ်ပှၤဒီသိၣ်တဂ့ၤ တဲဝဲဒၣ်. မ့မ့ၢ်လၢစီၤထီနီၢ်ဘှီဒီး အၢလီၤတူၢ်လိာ်ဝဲလၢ နၤဒီးယၤန့ၣ် ပကကဲထီၣ်ဝဲဒၣ် ပှၤဒီတံၤဒီသိၣ်ဒီမှံၤဒီသိၣ်ခံဂၤန့ၣ်ဒ်န့ၣ်. အဝဲန့ၣ်ဘီအဝဲသ့ၣ်ခံဂၤန့ၣ် ရ့လိာ်သးယံာ်ယံာ်ယံာ် ကဲထီၣ်ဒီသိၣ် ယံာ်ယံာ်ယံာ်ဒီး စီၤထီနီၢ်ဘှီန့ၣ် တၢ်ကူၣ်ထီၣ်ဒ်လဲၣ်န့ၣ် တဲဝဲဒၣ် သိၣ်ကဆီဧၢ တဲဝဲဒၣ် ခဲအံၤန့ၣ် သးထံၣ်ဝဲဒၣ်တၢ်လီၢ်တတီၤလီၤ တဲဝဲဒၣ်. တၢ်လီၢ်တတီၤန့ၣ်အိၣ်ဒီးကွံတကွံန့ၣ် လါဟ့ဂ့ၤမး တၢ်စူၤတၢ်ကိၢ်တၢ်ယီၤနာ်က့န့ၣ် တလီၤသ့ၣ်နီတဘျီ တဲဝဲ. နမ့ၢ်လဲၤအိၣ်ဖဲန့ၣ်ညိ ကမုာ်လၢနဂီၢ်ဒီး ကပျီၣ်လၢနဂီၢ်ဒိၣ်မးလီၤ တဲဝဲ. တဲန့ၢ်ကဆီဒ်န့ၣ် အဝဲတဲအါထီၣ်ကဒီးဝဲလၢကဆီန့ၣ် တဲဝဲဒၣ် ဖဲန့ၣ် တပံၢ်တမါသ့ၣ်သ့ၣ် မုၢ်ဝါဘိသ့ၣ် လါဟ့မ့ၢ်ဂ့ၤမးလီၤ တဲဝဲဒၣ်. မုၢ်န့ၣ်ကဆဲးလီၤဘၣ်နပျိဒၣ်လဲာ်န့ၣ် မုၢ်တဆဲးလီၤဘၣ်ဘၣ် ခီဖျိလၢသ့ၣ်ဂ့ၤ သ့ၣ်ဒိၣ်သ့ၣ်ထီဂ့ၤ တပံၢ်တမၣ်လၢ်ဟ့ၣ်ဂ့ၤအဃိန့ၣ် နအိၣ်ဖဲန့ၣ်ကမုာ်မးနၤဒိၣ်မးလီၤ တဲန့ၣ်ကစီဒီန့ၣ်. ဒီးအဝဲတဲကဒီးဝဲဒၣ်ဖဲန့ၣ် တၢ်အီၣ်တၢ်အီလၢနအဲၣ်ဒိးအီၣ် နီၣ်ဧိၤမံၤဧိၤတပံၢ်တမၣ်လၢနကအီၣ်အဂီၢ်န့ၣ် တလိၣ်လၢနဟးဃုယံာ်ယံာ်ဘၣ် တဲဝဲ. အိၣ်ဖဲနိၣ်အကပၤဝဲန့ၣ် တၢ်အီၣ်တၢ်အီလၢနဂီၢ်န့ၣ်အိၣ်လၢပှဲၤလီၤ တဲဝဲ. နမ့ၢ်လဲၤအိၣ်ဖဲန့ၣ်န့ၣ် တလိၣ်နဟးဃုအီၣ်နဆၣ်ဖဲနအိၣ်တၢ်လီၢ်ဒ်အံၤဘၣ် တဲဝဲ. နမ့ၢ်အိၣ်ဖဲန့ၣ်န့ၣ် တလိၣ်လၢနကဟးဃုအီၣ်နဆၣ် ဒ်သိးလၢနအိၣ်တၢ်လီၢ်ဖဲအံၤဘၣ် တဲန့ၣ်ကစီဒီန့ၣ်. အဝဲန့ၣ်ဘီန့ၣ် စီၤထီၣ်န့ၣ်ဘီန့ၣ် တဲအီၤတၢ်ဂ့ၢ်ဒ်န့ၣ် ကိးနံၤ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 ဒီး ကဆီဖးဒိၣ်အၢသီတဒုန့ၣ် ကနၣ်ဝီလိၤမးအနၢ်ကလီၤ. အဝဲန့ၣ်ဘီ အဝဲတဲန့ၣ် မ့မ့ၢ်ဒ်န့ၣ် သိၣ်ဧၢ တဲဝဲဒၣ် နတဲတၢ်လီၢ်ဝဲန့ၣ်မ့ၢ်အအိၣ်ဖးယံာ်ညါ တဲဝဲဒၣ် မ့ၢ်တအိၣ်ယံာ်ဘၣ်ဒီး တၢ်ကလဲၤအိၣ်ဘၣ်. ကဆီန့ၣ်တဲန့ၢ်အသိၣ်စီၤထီၣ်နီၣ်ဘီဒ်န့ၣ်. အဝဲန့ၣ်ဘီ စီၤထီၣ်နီၣ်ဘီန့ၣ်တဲန့ၢ်ကဆီန့ၣ် တၢ်လီၢ်ဝဲန့ၣ် ပမ့ၢ်ဘၣ်လဲၤန့ၣ် ကယံာ်ဝဲဒၣ်ယဲၢ်သီကျဲညါ အဃိသတးဒီး လၢကျဲအဂီၢ်န့ၣ် တၢ်အီၣ်တၢ်အီတအိၣ်ဘၣ်. နာ်သက့န့ၣ် နကိးအုးကိးစၢၤမ့ၢ်ကဲဒုး တၢ်လဲၤစၢၤနၤကဲလီၤ. အဝဲစီၤထီၣ်နီၣ်ဘီန့ၣ်တဲန့ၢ်အသိၣ်ကဆီဒ်န့ၣ်. အဝဲန့ၣ်ဘီကဆီတဲန့ၢ် ဂ့ၤလံ နာ်သက့န့ၣ် သးဘၣ်သးလဲၤယၤ ဘၣ်ဆၣ်ဒီးသးဝဲဒၣ်န့ၣ် သးဆီၣ်အီၣ်ဆီၣ်အီ တၢ်အီၣ်တၢ်အီတသ့ဘၣ်. အဃိသတးဒီး နမ့ၢ်လဲၤစိာ်န့ၢ်သးဒီးတၢ်အီၣ်တၢ်အီညီ သးကလဲၤလီၤ တဲဝဲဒၣ်. စီၤထီၣ်နီၣ်ဘီတဲန့ၢ် ဂ့ၤလံ မ့မ့ၢ်ဒ်န့ၣ် သးကစိာ်န့ၢ်နၤ တၢ်အီၣ်တၢ်အီလၢလၢလီၢ်လီၢ်လၢနကလဲၤအီၣ်လဲၤအီလၢယဲၢ်သီအတီၢ်ပူၤလီၤ တဲဝဲဒၣ်. ဒီးယဲစ့ၢ်ကီး ယကကၠီစ့ၢ်ကီးဒီးယတၢ်အီၣ်လီၤ. အဝဲန့ၣ်ဘီကဆီတဲန့ၢ် လဲၤကျီန့ၢ်ဂံၢ်န့ၣ် အါအါကလဲာ်ဝံၤဒီးဟဲက့ၤစိာ်, ဟဲက့ၤစိာ်ဝံၤဒီး နလိးသ့ၣ်ဖးလီၤလွံၢ်က့, လိးသ့ၣ်ဖးလီၤလွံၢ်က့မ့ၢ်ဝံၤန့ၣ် တဲဝဲဒၣ် နသူဖျၢၣ်သူကျ့အီၤဝံၤဒီး သံၣ်ထီၣ်သၢဘိတကပၤ လွံၢ်ဘိတကပၤ. အဝဲကဆီန့ၣ်တဲန့ၢ်အသိၣ်စီၤထီၣ်နီၣ်ဘီန့ၣ်. ဝဲန့ၣ်ဘီန့ၣ် ကဆီတဲကဒီးန့ၢ် နဘၣ်ဆဲးက့ၤဂ့ၢ်တစိၢ်န့ၣ်လၢအကွီၤပူၤန့ၣ် ဝံၤဒီးနပိာ်ပျံၤတဘိဝံၤဒီးနဆှၢဒီးကွီၤန့ၣ်. ဝဲန့ၣ်ဘီကဆီတဲန့ၢ်ဝံၤဒီးနဘၣ်ဝီၤန့ၢ်ဂီၤကၢ်တဖျၢၣ်, ဝံၤဒီးနဝီၤန့ၢ်ဂီၤကၢ်န့ၣ်မ့ၢ်ဝံၤဒီး နကုၢ်လီၤန့ၢ်မ့ၣ်အူန့ၣ်တပူၤ. ဝဲန့ၣ်ဘီန့ၣ် ဒ်ကဆီတဲဘၣ်အီၤအသိးန့ၣ် စီၤထီၣ်နီၣ်ဘီန့ၣ် ကုၢ်လီၤမ့ၣ်အူတပူၤဝံၤဒီး အဝဲသၣ်လုၤဝဲဂ့ၢ်န့ၣ်ဖဲအဘၣ်အသး ဘၣ်သးဘၣ်သးဝဲဝံၤဒီး အဝဲဒၣ်ပူၤဒၣ်က့ၤဝဲကွီၤတဘိဃူဃူနီၢ်နီၢ်. အဝဲတုၤအဝဲမၤဝံၤဝဲဒၣ်ခဲလၢာ်ဝံၤဒီး အဝဲဒၣ်စီၤထီၣ်နီၣ်ဘီန့ၣ် သံကွၢ်ကဆီန့ၣ် သိၣ်ဧၢ တဲဝဲဒၣ် တၢ်လီၢ်န့ၣ်ယံာ်မးလီၤ, နလဲၤဘၣ်ကကဲဧါ. စီၤထီၣ်နီၣ်ဘီန့ၣ်သံကွၢ်အသိၣ်ဒ်န့ၣ်, အသိၣ်တဲန့ၢ် ယလဲၤကဲလီၤ. အသိၣ်တဲန့ၢ် အၢ မ့မ့ၢ်ဒ်န့ၣ်ဂ့ၤလံ တဲဝဲဒၣ် ပကလဲၤသကိး တဲဝဲဒၣ်. အဝဲသံကွၢ်အသိၣ်ကဆီန့ၣ်ဒ်န့ၣ်ဝံၤဒီး အဝဲစီၤထီၣ်နီၣ်ဘီန့ၣ်ကူၣ်ထီၣ်ဝဲဒ်လဲၣ်န့ၣ် အဝဲဒၣ်က့ၤန့ၢ်ဝဲဒၣ်ထူၣ်န့ၣ်, အဝဲက့ၤန့ၢ်ဝဲထူၣ်ကမူၣ်အါအါဂီၢ်ဂီၢ်ဝံၤဒီး အဝဲကျဲဝဲ ကျဲဝဲတုၤအတၢ်မၤအသးပံၣ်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  အဝဲကျဲဝဲဒၣ် စံၣ်ဃုာ်ဝဲဒၣ် စံၣ်ဝဲဒၣ်ထံဒီးကျဲဝဲဒၣ်ထံန့ၣ် မၤသးပံၣ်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 န့ၣ် အဝဲဖျါဒ်သိးတၢ်ခိၣ်နူာ် တၢ်ခိၣ်နူာ်အပၢၢ်သးန့ၣ်. ဝံၤဒီးအဝဲကျဲကဒီးထူၣ်လၢအသီတမံၤဒီး အဝဲကျဲဃုာ်ဝဲဒီးတယီအထံန့ၣ်, အဝဲကျဲဝဲဒၣ်တယီအထံဒီးထူၣ်န့ၣ်ဝံၤဒီး အဝဲသံကွၢ်ဝဲအသိၣ်ကဆီန့ၣ် ပှဲၤနံၤပှဲၤလါမးနကလဲၤလဲၣ်သိၣ်ဧၢ တဲဝဲဒၣ်. စီၤထီၣ်နီၣ်ဘီန့ၣ်သံကွၢ်ဝဲ သိၣ်ဧၢ, ဆ့ယံာ်မးနကလဲၤလဲၣ်, ဝံၤတၢ်ကတဲာ်ကတီၤတၢ်ဖိတၢ်လံၤမ့ၢ်ဝံၤန့ၣ် ပကလဲၤလီၤ တဲဝဲဒၣ်. အဝဲန့ၣ်ဘီ စီၤထီၣ်နီၣ်ဘီတဲန့ၢ်အသိၣ်ကဆီန့ၣ် သိၣ်ဧၢ တဲဝဲဒၣ်, ခဲအံၤန့ၣ် တၢ်ကတဲာ်ကတီၤတၢ်ဖိတၢ်လံၤတၢ်အီၣ်တၢ်အီဝံၤလံ. နာ်က့န့ၣ် တၢ်ဖိတၢ်လံၤတၢ်အီၣ်တၢ်အီသ့ၣ်တဖၣ်န့ၣ် အါတလၢဃုတလၢအဃိန့ၣ် သးဝံတကဲဘၣ်. ကဆီတဲန့ၢ် မ့မ့ၢ်ဒ်န့ၣ်ဒီး နတၢ်ဖိတၢ်လံၤကယဲၢ်အအိၣ်န့ၣ် က့ၤဒ့နုာ်လၢဂီၤကၢ်ပူၤန့ၣ် သးကတီန့ၢ်နၤလၢသးပျိၢ်ခိၣ် တဲဝဲဒၣ်. အဝဲန့ၣ်ဘီန့ၣ် စီၤထီၣ်နီၣ်ဘီန့ၣ် က့ၤန့ၢ်တၢ်အထူၣ်လၢအကျဲပာ်ဝဲန့ၣ်ဝံၤဒီး အဝဲဒ့ဝဲလၢဂီၤကၢ်ပူၤ. အဝဲန့ၣ်ဘီမုၢ်ဆ့ၣ်ထီၣ်ဂီၤဂီၢ်န့ၣ် တချုးလၢကတီၢ်ဒီးဂီၤကၢ်လၢကဆီပျိၢ်ခိၣ်ဒံးဘၣ်န့ၣ် ကဆီတဲန့ၢ် သိၣ်ဧၢ, ခဲဂီၤန့ၣ် ဟဲဂီၤဂီၤ တဲဝဲဒၣ်. ဟဲဂီၤဂီၤဝံၤဒီးဒုးလုၢ်သးထံ, ဒုးလုၢ်သးထံဝံၤဒီး ထိးသးပျိၢ်န့ၣ် ထိးသးပျိၢ်တုၤမဲာ်သ့ၣ်တဖၣ်န့ၣ် သုတအိၣ်ထီလၢသးပျိၢ်တဂ့ၤ. ခဲကဒီးသးပဒၢးဝဲဒၣ်တၢ်ဖိတၢ်လံၤန့ၣ် မဲာ်မ့ၢ်အိၣ်လၢသးပျိၢ်ခိၣ်လိၤန့ၣ် ကလီၤတဘျီန့ၢ်သးအဃိန့ၣ် ကဆါန့ၢ်သးအဃိန့ၣ် ဟဲဒုးလုၢ်သးထံဂီၤဂီၤဝံၤဒီးထိးကၠီန့ၢ်သးပျိၢ်တဘီ. အဝဲ စီၤထီၣ်နီၣ်ဘီန့ၣ်တဲအီၤ ဂ့ၤလံ ဂ့ၤလံ, ခဲဂီၤန့ၣ် သးကဟဲဂီၤဂီၤဒီး သးကဒုးလုၢ်နထံဒီး သးကထိးန့ၢ်နပျိၢ်ခိၣ်ကဆဲးကဆီလီၤ တဲဝဲဒၣ်. ဝဲန့ၣ်ဘီအသွဲ က့ၤတဂၤလၢအလီၢ်အကျဲ, ပမ့ၢ်စံးလၢအဖုၣ်န့ၣ် အဝဲတၢ်ကပီၤဒီး စီၤထီၣ်နီၣ်ဘီန့ၣ် ဟဲဝဲဒၣ်ဂီၤဂီၤလီၤ, ဟဲဒုးလုၢ်ဝဲဒၣ်ကဆီအထံန့ၣ်. အဝဲန့ၣ်ဘီန့ၣ် စီၤထီၣ်နီၣ်ဘီန့ၣ် ဒုးလုၢ်ဝဲကဆီထံဝံၤဒီး တဲန့ၢ်သိၣ်န့ၣ် သိၣ်ဧၢ, သးဒုးလုၢ်နၤဝံၤလံ, သးထိးန့ၢ်နပျိၢ်ခိၣ်ကဆဲးကဆီလၢာ်လံ, မဲာ်တအိၣ်လၢၤဘၣ်. ကဆီတဲန့ၢ် မ့ၢ်ဒ်န့ၣ်သိၣ်ဧၢ, က့ၤန့ၢ်န့ၢ်တၢ်ဘံၣ်ဘၣ်ခံဘ့ၣ်သၢဘ့ၣ်န့ၣ် တီၣ်ထီၣ်လၢသးပျိၢ်ခိၣ်န့ၣ်, တီၣ်ထီၣ်လၢသးပျိၢ်ခိၣ်န့ၣ်ဝံၤဒီး နဂီၤကၢ်န့ၣ် တီၣ်ထီၣ်လၢတၢ်ဘံၣ်ဘၣ်ခံဘ့ၣ်သၢဘ့ၣ်န့ၣ်အဖီခိၣ်န့ၣ် တဲဝဲဒၣ်. ဝံၤဒီးနက့ၤန့ၢ်န့ၢ်သွဲပကိဝံၤဒီး နဂီၤကၢ်ဃီလၢယယီၢ်ဒ့လိၤန့ၣ် တဲန့ၣ်အသိးဒ်န့ၣ် ဝံၤဒီးသွဲအကိန့ၣ် အကွီၤအိၣ်ဝဲခံကွီၤန့ၣ် ဘံတံၢ်ဃာ်အီၤ. အဝဲကဆီတဲန့ၢ်အီၤဒ်န့ၣ်, ဒ်ကဆီတဲန့ၢ်အီၤအသိးဒီး အဝဲမၤဝဲဒ်ကဆီတဲအသိးန့ၣ် အဝဲဒၣ် ဒ်ကဆီတဲန့ၢ်အီၤအသိးဒီး အဝဲန့ၢ်ဝဲဒၣ်အသွဲကွီၤဝဲန့ၣ် အခံကွီၤဒီး အဝဲဘံတံၢ်ဃာ်လၢကဆီအမဲာ်ကိအကွီၤခံန့ၣ်ဃဲ ဝံၤဒီး ကဆီအခံကွီၤန့ၣ် အဝဲဘံတံၢ်ဝဲသိအကွီၤခံကွီၤလၢကဆီအမဲာ်ကိလိၤအယီၢ်ဒ့န့ၣ်ဃဲ ဝံၤဒီးကဆီတဲန့ၢ်အီၤသိး တဲဝဲဒၣ် တၢ်ဖိတၢ်လံၤလၢနကအီၣ်အဂီၢ်ဒီးသးကအီၣ်အဂီၢ်န့ၣ် တဲဝဲဒၣ် က့ၤတီၣ်ထီၣ်လၢဂီၤကၢ်အလိၤလၢသးပျိၢ်ခိၣ်အံၤ တဲဝဲဒၣ်. အဝဲန့ၣ်ဘီန့ၣ် အဝဲက့ၤန့ၢ်တၢ်အီၣ်တၢ်အီ သ့တၢ်ဖိတၢ်လံၤလၢအဝဲကတဲာ်ကတီၤန့ၣ်ခဲလၢာ်ဝဲဒၣ် အဝဲတီၣ်ထီၣ်ဝဲဒၣ်လၢဂီၤကၢ်အဖီခိၣ်လၢကဆီအဖီခိၣ်န့ၣ်ဃဲ အဝဲန့ၣ်ဘီန့ၣ် ဒ်ကဆီမုၢ်အီၤအသိးဒီး အဝဲဒၣ်တီၣ်ထီၣ်ဝဲဒၣ်တၢ်ဖိတၢ်လံၤလၢအလိၣ်ဝဲသ့ဝဲ ခဲလၢာ်ခဲဆ့ထံလၢကအီၣ်ဝဲအဂီၢ်ဝံၤဒီး ထူၣ်လၢအဝဲကျဲပာ်ဝဲန့ၣ် ထူၣ်ဝံၤဒီး ထူၣ်ကမူၣ်ဝံၤဒီး တယီကမူၣ်လၢအဝဲကျဲပာ်ဝဲ ကၢပာ်ဝဲန့ၣ် တီၣ်ထီၣ်ဝဲလၢကဆီပျိၢ်ခိၣ်န့ၣ်ခဲလၢာ်ဝံၤဒီး ထီနီၢ်ဘီန့ၣ်သံကွၢ်အီၤသိးဧၢ, အိၣ်ဒံးနခီၣ်န့ၣ် အဝဲပကဘၣ်မၤဒ်လဲၣ်. အဝဲန့ၣ်ဘီကဆီတဲအီၤ နန့ၢ်န့ၢ်ပျံၤန့ၣ် နန့ၢ်န့ၢ်ပျံၤဝံၤဒီး နစၢထီၣ်လၢယခီၣ်လၢအထွဲတခီန့ၣ် ကျုၤကျုၤတဲဝဲဒၣ်. အဝဲန့ၣ်ဘီန့ၣ် စီၤထီနီၢ်ဘီန့ၣ် န့ၢ်ဒီးဝဲဒၣ်ပျံၤတဘိ က့ၤဃုန့ၢ်ပျံၤတဘိဝံၤဒီး အဝဲစၢထီၣ်ဝဲဒၣ်လၢကဆီခီၣ်အထွဲတကပၤန့ၣ် ကျုၤကျုၤဝံၤဒီး ကဆီန့ၣ်သံကွၢ်အီၤဒီး သိးနန့ၢ်ထီၣ်နတၢ်ဖိတၢ်လံၤဝံၤလၢာ်လံဧါ. အသိးန့ၣ်စံးအီၤ ဝံၤလၢာ်လံသိးဧၢ တဲဝဲဒၣ်. အသိးကဆီန့ၣ်တဲအီၤ မ့ၢ်ဝံၤလၢာ်ဒီး နတၢ်ဖိတၢ်လံၤသ့ၣ်တဖၣ်န့ၣ် နကိးကွၢ်ထီၣ်ကၢ် နကိးကၢ်ကၢ်အမံၤန့ၣ် အိၣ်ပှဲၤမံၤလဲၣ် ကဆီတဲန့ၢ်အီၤ. အဝဲန့ၣ်ဘီန့ၣ် စီၤထီနီၢ်ဘီန့ၣ် ကိးထီၣ်ဝဲဒၣ် ဃ့ၢ်အိၣ်လံ, ကွါအိၣ်လံ, ကွီၢ်စီၤအိၣ်လံ, မ့ၣ်အူအိၣ်လံ တဲဝဲဒၣ်. အဝဲန့ၣ်ဘီကဆီတဲန့ၢ် ဟဲလီၤလၢသးစုထံး တဲဝဲဒၣ်. ဝံၤဒီးကွၢ်လိန့ၢ်အီၤသိးဧၢ တဲဝဲဒၣ်. တဲဝဲဒၣ်. ကဆီန့ၣ်သံးထီၣ်အစုဒီး အဝဲထီၣ်လၢကဆီအစုလိၤဝံၤဒီး အဝဲထီၣ်ဆူကဆီအကျိချံချံလိၤန့ၣ်. အဝဲန့ၣ်ဘီန့ၣ် အဝဲစီၤထီနီၢ်ဘီန့ၣ် ထီၣ်ဝဲဒၣ်လၢကဆီအကျိချံချံဝံၤဒီး အဝဲဒၣ်ကွၢ်ဝဲဒၣ်ကဆီအခိၣ်လဲဒီး ကွၢ်စီန့ၣ်ဝံၤဒီး ကဆီန့ၣ် ဃၣ်အသးဆူန့ၣ်တပၤ ဆူကျဲတပၤဒီး ပိၢ်ဒီးကျဲဒီး လဲၤဝဲဒၣ်ဆူတၢ်လီၢ်လၢအသွဲကလဲၤအလီၢ်န့ၣ် ဒီးကဆီတဒုဒီးအီၤတဂၤန့ၣ်. အဝဲန့ၣ်ဘီန့ၣ် အသွဲလဲၤတၢ်န့ၣ် လဲၤလဲၤလဲၤခံသီကျဲန့ၣ် လဲၤဒၣ်ခံသီကျဲအတီၢ်ပူၤန့ၣ် ကဆီန့ၣ်တဲအီၤသိးဧၢ တဲဝဲဒၣ်, တၢ်သးဝံၣ်သးလၢထံ တၢ်သးဝံၣ်သးလၢယဆၣ်လီၤ တဲဝဲဒၣ်. မ့ၢ်အအိၣ်ဒံးဆံးယံာ်ဒ်လဲၣ်သိးဧၢ တဲဝဲ. အသိးတဲန့ၣ် အိၣ်ဒံးဖးယံာ်ဒံး ပဘၣ်လဲၤဘၣ်ဖးယံာ်ဒံးသိးဧၢ တဲဝဲဒၣ်. ကိးအၢဒံး ကိးအၢမ့ၢ်ကဲန့ၣ် နလဲၤတုၤလီၤ တဲဝဲဒၣ်. ဝဲန့ၣ်ဘီန့ၣ် ကၢ်ဒီးလဲၤကဒီး ကၢ်ဒီးလဲၤကဒီး လဲၤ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 ဒီး အသိးကဆီန့ၣ်တဲကဒီးသိးဧၢ, တၢ်တဘီအံၤဒုး တၢ်ပှဲၤယသးဒိၣ်မးလီၤ တဲဝဲ. ယတအီၣ်ဘၣ်ထံဘၣ် တအီၣ်ဘၣ်တၢ်အီၣ်ဘၣ်န့ၣ် အိၣ်လံသၢသီဒီးတမုာ်ထူၣ်လံအဃိန့ၣ် တၢ်ပှဲၤသးဖးဒိၣ်ညါသိးဧၢ တဲဝဲ. အဝဲန့ၣ်ဘီန့ၣ် အသွဲလဲၤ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 ဒီး လဲၤတုၤမနၤခီမံ မုၢ်ဆ့ၣ်ထီၣ်လဲၤကဒီး လဲၤလဲၤလဲၤလီၤတုၤလၢမုၢ်ထူၣ် မုၢ်ထူၣ်ဒီးတုၤဝဲဒၣ်လၢပျီဖးဒိၣ်တဘ့ၣ်လၢအသွဲစံးဝဲန့ၣ် လၢစီၤထီနီၢ်ဘီတဲပာ်န့ၢ်ကဆီတဒုန့ၣ်. အဝဲန့ၣ်ဘီန့ၣ် စီၤထီနီၢ်ဘီန့ၣ် တဲန့ၢ်ကဆီန့ၣ် တဲဝဲဒၣ် သိးဧၢ တဲဝဲဒၣ်, လၢညါလၢမုၢ်ကၢၢ်န့ၣ် တဲဝဲဒၣ် နတဲလၢပှၤသူခိၣ်ဖိန့ၣ်အခိၣ်န့ၣ် တထဲသိးဒီးနအ့ၣ်ကလိၣ်ဘၣ်. အဃိန့ၣ် တၢ်လၢပှၤသူခိၣ်ဖိစီၤထီနီၢ်ဘီန့ၣ် မ့ၢ်ဒၣ်ယၤအံၤလီၤ တဲဝဲဒၣ်. မ့ၢ်နတသ့ၣ်ညါဘၣ် တဲဝဲဒၣ်. တၢ်လၢပှၤသူခိၣ်ဖိစီၤထီနီၢ်ဘီန့ၣ် မ့ၢ်ဒၣ်ယၤအံၤလီၤ တဲဝဲဒၣ်. မ့ၢ်ဒၣ်ပှၤလၢအဒၢးနၤအံၤလီၤ. မ့ၢ်နတသ့ၣ်ညါဘၣ်. အဝဲတဲန့ၢ်ကဆီဒ်န့ၣ် သိးကဆီန့ၣ်သံကွၢ်အီၤ စီၤထီနီၢ်ဘီပှၤသူခိၣ်ဖိန့ၣ် မ့ၢ်နၤအံၤဧါ. အဝဲစီၤထီနီၢ်ဘီန့ၣ်တဲအီၤ မ့ၢ်ယၤလီၤ မ့ၢ်ယၤလီၤသိးဧၢ. အဝဲန့ၣ်ဘီန့ၣ် ကဆီဖးဒိၣ်တဒုန့ၣ် အသူၣ်ဒိၣ်သးဖျိးဒီးတထံၣ်န့ၣ် အဝဲဒၣ်ဂဲၤပျုၢ်ဝဲဒၣ်ဖဲန့ၣ် ဂဲၤပျုၢ်ဝဲဖဲန့ၣ် ဆ့ဆိဖဲန့ၣ် စံးခွ့စံးခွီဖဲန့ၣ် သွါဖဲန့ၣ် နာ်က့န့ၣ် အဝဲဒၣ်စီၤထီနီၢ်ဘီန့ၣ် တလီၤတဲာ် တလီၤတဲာ်တၢ်တဘၣ်ဃးလိာ်အိၣ်ဒၣ်လၢကဆီအကိးကျါခံလိၤန့ၣ် တဲဝဲဒၣ်. ဂဲၤဝဲဒ်န့ၣ် ဒီတနံၤညါန့ၣ် စီၤထီနီၢ်ဘီန့ၣ် လီၤတဲာ်လီၤတဲာ်ဘၣ်. မ့မ့ၢ်လၢကဆီတံၢ်တဒုန့ၣ် တၢ်ဘှံးအသးတဘီန့ၣ် တၢ်ဘှံးအသး အဝဲန့ၣ်ဘီန့ၣ် ကဆီန့ၣ် တၢ်ဘှံးအသးဒိၣ်ဒိၣ်ကလဲာ်ဒီး အဝဲအိၣ်ဂၢၢ် အိၣ်ဂၢၢ်ဝဲဒီး စီၤထီနီၢ်ဘီန့ၣ် ထုးထီၣ်ဝဲဒၣ်အဃဲၢ်န့ၣ် ထုးထီၣ်ဒီးအဃဲၢ်မး ဒိးဝဲဒၣ်ကဆီခိၣ်လဲန့ၣ် ကျိကျိ ဒိးဝဲဒၣ်ကဆီခိၣ်လဲန့ၣ် ဒိးဝဲဘျဲဒီဝံၤဒီး အဝဲန့ၣ်ဘီန့ၣ် အဝဲဒိးဝဲကဆီအခိၣ်န့ၣ် ဒိးဘျဲဘျဲဝံၤဒီး ကဆီန့ၣ် တူၢ်ဝဲကဲလၢၤဘၣ်. ကဆီန့ၣ် တၢ်ဘှဲအသးအခိၣ်လဲၢ်အဆၣ်ပှၤဒိးအဃိန့ၣ် အဝဲမၤတပှဲၤလၢၤဘၣ်. အဝဲန့ၣ်ဘီန့ၣ် စီၤထီၣ်နီၢ်ဘီန့ၣ် ထုးထီၣ်က့ၤဒီးအထူၣ် ထူၣ်ဒီးအတယီထူၣ်န့ၣ် အဝဲဒၣ်လူလီၤဝဲဒၣ်လၢကဆီအခိၣ်လဲၢ်န့ၣ် အဝဲထူၣ်ဒီးတယီန့ၣ် မ့ၢ်ဘၣ်လိာ်သးန့ၣ် ကဲထီၣ်လၢအဂီၤန့ၣ် အထံယွၤလီၤန့ၣ် ဂီၤ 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 အဝဲန့ၣ်ဘီန့ၣ် ကဆီန့ၣ် သူၣ်ပျံၤသးဖုးလီၤတၢ်တဲဝဲဒၣ် ကဆီဖးဒိၣ်တဒုန့ၣ် သူၣ်ပျံၤသးဖုးလီၤတၢ်. အဝဲန့ၣ်ဘီန့ၣ် စီၤထီၣ်နီၢ်ဘီတဲန့ၣ် အသိၣ်န့ၣ် သိၣ်ကဆီဧၢ ခဲအံၤန့ၣ် တၢ်ကျီနခိၣ်န့ၣ် သွံၣ်လီၤ သွံၣ်လီၤလၢာ်လံတဲဝဲဒၣ်. အဝဲန့ၣ်ဘီကဆီန့ၣ် ပျံၤတၢ်ဒိၣ်ဒီးကနီၣ်ထီၣ် ကနီၣ်ထီၣ်ဒီး စီၤထီၣ်နီၢ်ဘီန့ၣ် ထုးထီၣ်ဝဲဒၣ်အထူၣ်အကလဲၢ်န့ၣ် ထုးထီၣ်ဝဲဒၣ်လူလီၤဝဲတလိၣ်တလိၣ်တလိၣ်န့ၣ် အဝဲဖျါဒ်သိးတၢ်ခိၣ်နူာ်သးန့ၣ်တဲဝဲဒၣ် တဲန့ၣ် သိၣ်ဧၢ ခဲအံၤန့ၣ် နသွံၣ်ထီၣ်ဝံၤဒီးနခိၣ်နူာ်ဟဲထီၣ်လံတဲဝဲဒၣ် တၢ်ကျီဒီး တၢ်ကျီအသွံၣ်ဟဲထီၣ်န့ၣ် အိၣ်ဒီးတလိၣ်တလိၣ်တလိၣ်န့ၣ် နခိၣ်နူာ်ဖျိးကလၢာ်လီၤ. အဝဲတဲန့ၣ် ကဆီတဲပျံၤန့ၣ်ကဆီဒ်န့ၣ် အဝဲန့ၣ်ဘီန့ၣ် စီၤထီၣ်နီၢ်ဘီန့ၣ် တဲန့ၣ်သိၣ်န့ၣ် သိၣ်ဧၢ နမ့ၢ်ဂဲၤပျုၢ်ဒီးဒ်အံၤညိ တၢ်ကကျီနၤတုၤလၢနသံလီၤတဲဝဲဒၣ်. နမ့ၢ်ဂဲၤပျုၢ်ဒ်န့ၣ်ညိ တၢ်ကကျီနၤတုၤလၢနသံလီၤခဲအံၤန့ၣ်တဲဝဲဒၣ်. စီၤထီၣ်နီၢ်ဘီန့ၣ်တဲန့ၣ်ကဆီဒုန့ၣ် အဝဲန့ၣ်ဘီန့ၣ် အဝဲတဲန့ၣ်ကဆီဒုန့ၣ်ဝံၤဒီး ကဆီတဲန့ၣ် ဘၣ်အံၤဘၣ်အံၤသိၣ်ဧၢ တဲဝဲဒၣ် တၢ်ပျံၤနၤလံခဲအံၤန့ၣ် တၢ်ဟ့ၣ်နၤရှုလံ တၢ်ကဆီၣ်လီၤသးလီၤတဲဝဲဒၣ် တၢ်ကအိၣ်လၢနဖီလာ်လီၤအဘျီဝဲန့ၣ် တၢ်တပာ်ဒိၣ်ပာ်ထီသးသးလီၤ တၢ်ကဆီၣ်လီၤသးလီၤဝဲန့ၣ်ဘီန့ၣ် အဝဲန့ၣ်ဘီန့ၣ် အဝဲစီၤထီၣ်နီၢ်ဘီန့ၣ် အသိၣ်ကဆီန့ၣ်တဲအီၤဒ်န့ၣ်ဝံၤဒီး အဝဲဒၣ်စံၣ်လီၤလၢကဆီခိၣ်လိၤဝံၤဒီး အဝဲဟးက့ၤဝဲဒၣ်ဆူအဟံၣ်န့ၣ် အဝဲန့ၣ်ဘီန့ၣ် တၢ်စံးတဲက့ၤဝဲလၢ စးထီၣ်မုၢ်တနံၤလၢအခါဝဲန့ၣ်န့ၣ် ကဆီန့ၣ် ဘၣ်ပျံၤက့ၤပှၤကညီ ပှၤကညီဘၣ်မၢအီၤက့ၤတုၤလၢမုၢ်မဆါတနံၤအံၤလီၤတဲဝဲဒၣ်. အဝဲတၢ်လၢ စီၤထီၣ်နီၢ်ဘီ ဒီးကဆီအဂ့ၢ်န့ၣ် တုၤဝဲဒၣ်ဖဲအံၤလီၤ. အဃိသတးဒီး တၢ်တဲထီၣ်ရီၤဝဲန့ၣ် မ့ၢ်ဒၣ်လၢ ပှၤဖိဒံဖိသၣ်လၢခံကသ့ၣ်ညါဒၣ်က့ၤဝဲဘၣ်မနုၤအဃိလၢကဆီန့ၣ် ပှၤဘၣ်မၢအီၤလဲၣ်, ကဆီန့ၣ်ဘၣ်ပျံၤပှၤကညီလဲၣ်န့ၣ် အဝဲဟဲကဲထီၣ်ဝဲအသးဒ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလၢဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ ကနၣ်ဘၣ်ယတၢ်တဲလၢပျၢၤန့ၣ်လီၤ.